World Cup ဟဲဖးန့ၣ် အိၣ်ဒ်လၢလၢဖးလၢပှၤကွၢ်ပှၤထီၣ်ပာ်န့ၣ်ကဲန့ၣ် ပှၤထီၣ်ဖဲန့ၣ် ပှၤထီၣ်ဖဲန့ၣ် လၢကၢ်လီၢ်လီၢ်ခံ, တီလီၤလံ, လၢကၢ်လီၢ်, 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 မၤလၢမၤလၢ ဆၣ်ဘံယၤ ဆၣ်ဘံယၤအံၤ, တဂၤန့ၣ် ပှၤကိးဒၣ်မ့ၢ်ကၢ်လီၤအံၤလီၤအံၤ. ဆၣ်ဘံယၤလၢအဝဲ ဝီခၢၣ်လၢ ဝီခၢၣ်ကြီဘ့ၣ်ကနး, က့ၤပှဲၤလီၤ က့ၤပှဲၤလီၤ, က့ၤပှဲၤ, တဂ့ၤန့ၣ် တွဲဃီလၢအပျဲၢ်လီၤ, တယၤဒီးကွၢ်သးလံ, ပာ်အံၤ, တဂၤအီၣ်လၢကလးဒီး, ပာ်အံၤ, ပညီပာ်လံအကစၢ်တလဲၤ, အိၣ်တလိၣ်, န့ၣ် အတဲလီၤပညီလၢအကစၢ်တ ဝီခၢၣ် ဝီခၢၣ်, တဂၤန့ၣ် ပှၤကိးဒၣ်မ့ၢ်ကၢ်လီၤအံၤလီၤအံၤ, ကွၢ်ကွၢ်ကွၢ်, လ့ Sorry, sorry. ကၠီဒိၣ်ဟ့ၣ်နၢၤနၤလံ. ဝါ ဆၣ်ဘံယၤလီၤတဲာ်ဖျၢၣ်လံ. ပျဲၢ်ယကလၢ အမ့ၢ်မ့ၢ်ဖီၣ်က ဘီလၢတပှဲၤယဲၢ် န့ၣ် န့ၣ် ပှၤဟ့ၣ်ဘၣ်ဒီး မ့ၢ်မုၢ်နၤ နစိတမုၢ်နၤဘၣ်တတုၤဘၣ်. နီၣ်ဂံၢ် 18 နီၣ်ဂံၢ် 18 အံၤ, နီၣ်ဂံၢ် 18 ထီၣ် final လံ. လဲၤလဲၤကၢ်လီၤအံၤလီၤတၢ်ဂၤ နီၣ်ဂံၢ်ထီၣ် final အံၤ. Champion, champion မၤမ့ၢ်ကနၤသ့. Energy, energy drink တၢ်ကနၣ်တၢ်တဘျုးလိာ်ဒီး energy drink တကဲးဘၣ်. ဒ်သိးလီၤ. 24, 24. ဘၣ်လၢ နဒ့ဖိကွဲးဒ်နမၤညီညီန့ၣ်လီၤ. ထဲစ့ၣ် ထဲစ့ၣ် 12-6. က့ၤလံတပှဲၤ. ပှဲၤဝဲလံ. စပယၤ. The four pass. Woo, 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 woo. Woo, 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 woo. Come on, come on, come on. Let's go, I love pie. Come on, come on. Don't be camera shy. Hey, get up. Taking up the whole frame. A star does slowly shine. like so bright, guys. Congrats, congrats. Is that all? Bro, you don't have the secret weapon, bro. Look at my name like that, boy. Thank you for coming, ladies. All right, for the boys. Thank you. Okay, let's take pictures. Second place, give it up for MKE. Milwaukee! I love Milwaukee. I love Wisconsin. Come get your medals, man. Come on. Remember this day. Wait, wait, wait. Come get your medal. Thank you for coming. Extra အိၣ်န့ၣ် ဟ့ၣ်လီၤခဲလၢာ်န့ၣ်. Come on, guys, clap, clap, come on. Oh, boy, man. I wanna hear everybody, okay? And give it up. Come on. My gas money. Woo! Oh, wait. Woo! Hey, where's the money? So performative. Yeah, yeah. Guys, I need good photos. Like, other way. For real, what are you doing?